Okay, okay. တဟါညါဖုကစၢၢ်ဟဲဒီးလံနီၤ, ဖုကစၢၢ်ဟဲဒီးလံ ကတဲအံၤဒုး တၢ်အဝဲကၠီဒုး bye bye ပဝဲဒၣ် ကစူၢ်ချ့ ဘၣ်အံၤပဝဲဒၣ်ဟဲနုာ်လီၤမးမးလီၤနီၤ, ယွၤဆိၣ်ဂ့ၤနၤဒီးနဟံၣ်ဖိဃီဖိ, အိၣ်မုာ်ဆိးပၢၤ, အီၣ်ကုာ်အီပှဲၤ, မၤန့ၢ်အီၣ်ကဲ, နဒုၣ်နဒါနီၤ, okay. တဟါညါယကတဲလီၤတၢ်ကစီၣ်တခါအံၤ, ယကဘၣ်တဲအီၤတလီၢ်လီၢ်တုၤလၢပှၤတိၢ်န့ၢ်နီၤနီၤ, ပှၤတိၢ်တန့ၢ်ဘၣ်တကျိးဘၣ်ပဝဲဧၢ. အဃိန့ၣ် တဟါညါအံၤန့ၣ် ယတၢ်ဂ့ၢ်ခိၣ်တီန့ၣ် ယကွဲးဂၤအိၣ်နီၤ, အဝဲတၢ်ဂ့ၢ်ခိၣ်တီန့ၣ် သ့ၣ်ဖူလီၤရံးလၢကီၢ်လါ ကွၢ်မ့ၢ်ထံဒီးဖုမ့ၢ်ဂၤနီၤ, ကွၢ်မ့ၢ်ထံဒီးဖုမ့ၢ်ဂၤ, ဖုမ့ၢ်တဂၤဒုး သုလီၤမၢ်လီၤ အဝဲန့ၣ်, အဝဲန့ၣ်ရှဲရှဲဖိလီၤ. Bye bye, ဆူၣ်ချ့ကိးဂၤဒဲး. အဃိန့ၣ် သ့ၣ်ဖူလီၤရံးလၢကီၢ်လါ, ကွၢ်မ့ၢ်ထံဒီးဖုမ့ၢ်ဂၤ, ဖုမ့ၢ်တဂၤသုလီၤမၢ် အဝဲန့ၣ် ပှၤသးပှၢ်တၢ်တဲကၠိ တမ့ၢ်ယတဲမ့ၢ်ဘၣ်နီၤ. အဃိန့ၣ် အခဲအံၤသ့ၣ်ဖူလီၤရံးဒိၣ်မး လၢကီၢ်လါပူၤန့ၣ် ဖိသ့ၣ်လံၤသ့ၣ်နီၤ. ခဲ ဝါ ထုးထီၣ်ထံကီၢ်လါကဲနၤ ပှၤ ထံကီၢ်လါက့ၤနုာ်ယါတလီၤဖိသၣ်ခွါနီၤကဲနၤ, အမၤမ့ၢ်စမးကဲသ့ Okay. သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်လၢနုာ်လီၤကွၢ် like သ့ၣ်တဖၣ်ခဲလၢာ်နီၤ. မ်တၢ်တံာ်တၢ်တီ ယွၤယကစၢ်ကဆိၣ်ဂ့ၤဘၣ်သုကိးဂၤဒဲး, တဂၤဒီးဟံၣ်ဖိဃီဖိဒူဖိထၢဖိမၤန့ၢ်အီၣ်ကဲ နဒုၣ်နဒါအီၣ်ကုာ်အီပှဲၤ ကိးဒံကိးဂၤဒဲးန့ၣ်မ့ၢ် ယတၢ်ဆၢဂ့ၤဘၣ်သု, ယမုၢ်လၢ်လၢယွၤယကစၢ် ကဆိၣ်ဂ့ၤယပှၤကလုာ်ခဲလၢာ်န့ၣ်လီၤ. မုၢ်မဆါတနံၤညါအံၤ တၢ်လီၤဆိကမိၣ်လီၤသးအုးလီၤပျံၤလီၤဖုးလီၤဘၣ်ယိၣ်လီၤဘၣ်ဘှီအဃိ ယအဲၣ်ဒိးတဲကဒါအသီတဘျီကဒီး, ခဲအံၤဖုကစၢၢ်ဟဲလီၤတဲဒီးတၢ်အသီတဘျီကဒီးအံၤန့ၣ် ယကတဲပှၤ လၢအမၤတၢ်သ့ၣ်တဖၣ်လီၤ. လၢအတမၤတၢ်သ့ၣ်တဖၣ်ဘၣ်ဒီး ယတတဲဘၣ်နီၤ, ယတတဲအၢနီတဂၤဘၣ်. ယကတဲပှၤလၢအမၤအၢပှၤကလုာ်, မၤသံပှၤကလုာ်, မၤအၢပှၤကလုာ်, မၤဟးဂီၤပှၤကလုာ်, ပှၤသ့ၣ်တဖၣ်န့ၣ် ယကတဲ. အဃိန့ၣ် မုၢ်မဆါတနံၤညါအံၤန့ၣ် အဂ့ၢ် နီၣ်ဂံၢ်တၢနီၤ, ယကတဲတၢ်ကစီၣ်တဘျုးထံၣ်ကနၣ်မ့ၢ်ကတၢၢ်အီၤ, အခဲအံၤဃိၣ်သၢဖျၢၣ်တနၤညါအံၤ သုးခိၣ်အ့ဝါဒိၣ်အဂ့ၤလၢာ်လံနီၤ, လဝကယိမတၤယိ ဘိးကယၤ ပှၤယါဝံၤလၢာ်လံ. အခဲအံၤ တၢ်ပှၤလဲၤမၤအီၤဒီး ပှၤလဲၤမၤအီၤဒ်နဘၣ်မၤကၣ်က့ၤပှၤနီၤ, အဃိန့ၣ်ပှၤယါလံ. အဃိန့ၣ် ပှၤသးပှၢ်တဲဝဲ နဃုန့ၢ်နထံၣ်န့ၣ်မ့ၢ်နီၤ, နဃုန့ၢ်နထံၣ်န့ၣ်, နမၤဘၣ်ဒီးပှၤမၤနၤ. အဃိန့ၣ် ခဲနီၣ်ဂံၢ်တၢတထံၣ် ယကဖးပျးသုလံာ်ဖိတဘ့ၣ်နီၤ, လံာ်ဖိတဘ့ၣ်အံၤန့ၣ် လီၤဆိကမိၣ်ဒိၣ်မး. လံာ်ဖိတဘ့ၣ်အံၤ လၢအလီၤဆိကမိၣ်အဃိန့ၣ် အဝဲယီၤဒုန့ၣ် ဖဲနီၣ်ဂံၢ် 12 န့ၣ် ကွဲးဝဲဒ်လဲၣ်န့ၣ် တော်လှန်ရေး ဂုဏ်ထူးဆောင်ဆု နီၤ, တော်လှန်ရေး ဂုဏ်ထူးဆောင်ဆု, တၢ်ပၢၢ်ဆၢလၢပှၤကညီကျိာ်န့ၣ် တၢ်ပၢၢ်ဆၢ တၢ်လၢ ဂုဏ်ထူး န့ၣ် အဝဲဒၣ်ပှၤဖျိးစိမး, ဂုဏ်ထူး န့ၣ် တၢ်ပၢၢ်ဆၢလၢပှၤဖျိးစိအဆု, ပှၤန့ၢ်ဘၣ် ခိၣ်ဖးမးနီၤ, တော်လှန်ရေး ဂုဏ်ထူးဆောင်ဆု, အဝဲန့ၣ် တၢ်ပၢၢ်ဆၢလၢပှၤဖျိးစိအဆုနီၤ, တဲပျးက့ၤသုလၢပှၤကညီကျိာ်, နီၣ်ဂံၢ်တၢတဂၤန့ၣ် နီၣ်ဂံၢ်တၢတဂၤန့ၣ် ကွဲးဒၣ် ဗိုလ်ချုပ် စောဂျော်နီ KNU KNLA, အဝဲန့ၣ် တၢ်ပၢၢ်ဆၢပှၤဖျိးစိအဆု လၢမ့ၢ်အီၤလဲၤဟ့ၣ်လီၤနီၤ, မ့ၢ်အီၤလဲၤဟ့ၣ်လီၤ အဝဲန့ၣ်, နီၣ်ဂံၢ်ခံဂၤတဂၤန့ၣ် ဗိုလ်ချုပ် မောင်မောင် နီၤ, ဗိုလ်ချုပ် မောင်မောင် န့ၣ် ယဆိကမိၣ်န့ၣ်ကမ့ၢ်ပယီၤလီၤ. မ့မ့ၢ်လၢ ကၠီအီၣ်မီၤအ့ပာ်ဒုးတမ့ၢ်ဘၣ်, ကၠီအီၣ်မီၤအ့ပာ်ဒုးတၢ် ခဲအံၤမ့ၢ် ဟဲကတၢၢ်ထီၣ်နီၢ်က့ဒုး ဖိသၣ်ခွါထီၣ်အမါအိၣ်ဒၣ်လၢသီလံ. Okay, နီၣ်ဂံၢ်သၢန့ၣ် ဗိုလ်မှူးစောတူတူ, ဗိုလ်မှူးစောတူတူ စစ်ကြောင်း 2 စစ်ကြောင်းမှူး, ဗိုလ်မှူးစောတူတူ မ့ၢ်မတၤတဂၤလဲၣ် ယတသ့ၣ်ညါဘၣ်နီၤ, စောတူတူတဂၤန့ၣ်နီၤ, စစ်ကြောင်း 2 စစ်ကြောင်းမှူးနီၤ. Okay, ယွၤဆိၣ်ဂ့ၤသုကိးဂၤဒဲးနၤ, ပှၤသုဟဲနုာ်လီၤကွၢ်တၢ်, ကစၢ်ကဆိၣ်ဂ့ၤဘၣ်သု, ပှၤလၢအဲၣ်တၢ်တီတၢ်လိၤသ့ၣ်တဖၣ် ကဲကလဲၤဒီးလၢလၤတတီၤဒီးနၤနီၤ, လၢလၤတတီၤန့ၣ် အဝဲန့ၣ် စစ်ရေး တဲဝဲဒၣ် စစ်ရေးဂုဏ်ထူးဆောင်ဆု ဘၣ်ဃးလၢစစ်ရေးဂီၢ်, တၢ်လၢစစ်ရေးန့ၣ် သုးဂ့ၢ်ဝီမ့ၢ်နီၤ, သုးဂ့ၢ်ဝီ ပှၤန့ၢ်ဆူၣ်န့ၣ်, သုးဂ့ၢ်ဝီပှၤန့ၢ်ဆူၣ်န့ၣ် နံပါတ် 13 စစ်ရေးဂုဏ်ထူးဆောင်ဆု အဝဲန့ၣ် နံပါတ် 1 န့ၣ် ဗိုလ်ချုပ်ကြီး တဲဝဲဒၣ် စောထီၣ်လ့, ဗိုလ်ချုပ်ကြီး စောထီၣ်လ့, ဝဲတကျါအံၤမံၤမုာ်ဘၣ်ဝဲဒၣ်, အဃိန့ၣ် အဝဲန့ၣ် KNLA PC နၤဧၢ, တဲဝဲဒၣ် ဗိုလ်ချုပ်ကြီး စောထီၣ်လ့နီၤ, တဂၤကဒီးနီၤ, တဂၤကဒီးန့ၣ် ကွဲးဒၣ်မတၤတဂၤလဲၣ်, ကွဲးဒၣ်မတၤတဂၤလဲၣ်န့ၣ် နံပါတ် 2 ဗိုလ်ချုပ်ကြီး စောလါပှဲၤနီၤ, ဗိုလ်ချုပ်ကြီး စောလါပှဲၤဒုး ဃ့အံသၣ် ဃ့လီၤကမူၣ်လၢာ်လံ, အဝဲန့ၣ် တဘၣ်နီတမံၤလၢၤဘၣ်. အဃိန့ၣ် နံပါတ် 3 ဗိုလ်ချုပ်ကြီး ဗိုလ်ချုပ် ထိလဲၣ်, ဗိုလ်ချုပ် ထိလဲၣ် BGF အိၣ်ဒံး, အဝဲဒၣ်ဘီမဲာ်သၣ်တကျါန့ၣ်နီၤ, ဗိုလ်ချုပ် ထိလဲၣ် BGF ဘီမဲာ်သၣ်တကျါန့ၣ်အိၣ်ဒံး. နံပါတ် 4 ဗိုလ်ချုပ် ဖါနွံ, ဗိုလ်ချုပ် ဖါနွံ BGF ဘီမဲာ်သၣ်တကျါန့ၣ်အိၣ်ဒံး, ဖိသ့ၣ်လံၤသ့ၣ်, အဃိန့ၣ် ပဘၣ်ပျီသး အဃိန့ၣ် သ့ၣ်ဖူလီၤရံးလၢကီၢ်လါ, ကွၢ်မ့ၢ်ထံဒီးဖုမ့ၢ်ဂၤ, ဖုမ့ၢ်တဂၤသုလီၤမၢ်. Okay, ကမၤလၢလၤတီၤဒီး လၢလၤတတီၤအံၤန့ၣ် အခိၣ်သ့ၣ်မံ တၢ်တဂၤအံၤ အဖီခိၣ်တခါအံၤ တၢ်ပှၤဆှၢညါလံာ်ဂၤ တဝဲကဒုန့ၣ် ဗိုလ်ချုပ် ထိလဲၣ် ဒ်သိးသိးလီၤ. လၢအဖီလာ်ကတၢၢ်တခါအံၤ အဝဲန့ၣ် စီၤစတံ စီၤထိလဲၣ် စီၤဖါနွံရဲၣ်နီၤ အဝဲဒၣ် ပှၤန့ၢ်ဝဲဒၣ်ဆူၣ်ရဲၣ်န့ၣ် ဘၣ်ဃးလီၤဆီတခါနၤ လၢနီၣ်ဂံၢ် 14 န့ၣ် ဘဲၣ်စိၤ ထူဆိၤ ဆူၣ် တဲဝဲဒၣ်, ဝါ နကနၣ်ဝဲနၤ ဘဲၣ်စိၤလီၤ. တၢ်လၢဘဲၣ်စိၤအခီပညီန့ၣ် သုသ့ၣ်ညါအဖိလံၤ, ဖိသ့ၣ်လံၤသ့ၣ်, တၢ်လၢဘဲၣ်စိၤန့ၣ် အကပၤကပၤ, ကွဲးဝဲလၢ ဘဲၣ်စိၤ ထူဆိၤဆူၣ် တဲဝဲဒၣ်, ပှၤဖျိးစိမ့ၢ်နီၤ ထူဆိၤဆူၣ်, ဘဲၣ်စိၤလီၤ အကပၤကပၤ ပှၤဖျိးစိဆူၣ်မ့ၢ်နီၤ န့ၢ်ဘၣ်ဝဲ, အဝဲန့ၣ် နှလုံးသားရဲ့ တစ်ထောင့်တစ်နေရာ, အဃိန့ၣ် အဝဲဒၣ် ဘဲၣ်စိၤ ထူဆိၤဆူၣ် နံပါတ် 1 န့ၣ် အဝဲန့ၣ် တၢ်တခါအံၤ အရှင် အရှင်နဂါ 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 အဝဲဒၣ် နလီၤတၢ်ခါန့ၣ် မြင်းကြီးငို ဒုတိယဆရာတော် တဲဝဲဒၣ်, အဝဲန့ၣ်ဘၣ်ဃးလၢသီခါအီၤ အရှင်နဂါဆရာတော်နီၤ, အဝဲန့ၣ် မြင်းကြီးငိုဆရာတော် အဝဲကဒု လၢလီၢ်ခံတဂၤအီၤန့ၣ် ပှၤကနးနၤပှၤအံၤ, အဃိန့ၣ် ပှၤကနး အဃိန့ၣ် ခီဖျိလၢပှၤကနၣ်အဂီၢ်န့ၣ် အဝဲအံၤန့ၣ် နံပါတ်နှစ် ဗိုလ်မှူးချုပ် စောချစ်သူ BGF တဲဝဲဒၣ်, ဗိုလ်မှူးချုပ် စောချစ်သူ အဝဲန့ၣ် ဘဲၣ်စိၣ်ထူချိုစုနီၤ, ဘဲၣ်စိၣ်လီၤ. ပှၤန့ၢ်ဘဲၣ်စိၣ်န့ၣ်ခံဂၤနီၤ, ပှၤန့ၢ်ဘဲၣ်စိၣ်ခံဂၤအံၤ အဃိန့ၣ် ဘၣ်ဒီး အဝဲဒၣ် အနၤယက သီခါ လၢဃီတီမးနီၤ, အဝဲန့ၣ် မၠဲယံငိၣ်, သုနၢ်ပၢၢ်လံမ့ၢ်ဧါ. အဃိန့ၣ် ဘၣ်တဘၣ်ယတဲ လၢပူၤကွံာ်ပူၤကွံာ်နီၤ, ယတဲမးမးလီၤ. တၢ်လၢ Johnny န့ၣ် ကဲထီၣ်ဝဲဒၣ် BGF တၢ်ဂ့ၢ်တခါန့ၣ် ပှၤဒုးသ့ၣ်ညါယၤလီၤတံၢ်လီၤဆဲးလီၤ. သနာ်က့န့ၣ် တလဲၤထီၣ်ဖံဘၣ်ခိၣ်ဘၣ်, တလဲၤထီၣ်ဖံဘၣ်ခိၣ်ဘၣ်, ဒီသဒၢဝဲဒၣ်လၢ KNLA သနာ်က့န့ၣ် မၤဝဲဒၣ် မၤသကိးတၢ်ဒီးဒုၣ်ဒါ စဲးနီၣ်လီၤန့ၣ်, အဃိန့ၣ် တလါန့ၣ် ကံကကွဲၢ် အကလီၢ်ဃုဆံ ဃုဆံနီၤ, ဟဲ freeway ဟဲဝဲကျဲမုၢ်နီၤ, freeway ကျဲမုၢ်န့ၣ် Asia freeway ကျဲမုၢ်န့ၣ် အကလီၢ်လွံၢ်ဆံ casino န့ၣ် အကလီၢ်ခံဆံ, ပှၤဟ့ၣ်အီၤ, အဃိန့ၣ် အခဲအံၤ ယဖးပျးထီၣ်သုန့ၣ် သုဒွးဘၣ်လီၤန့ၣ်မ့ၢ်ဧါ. ဝံၤဒီး ဖုမူတူ လဲၤဟံးန့ၢ် သုရၢ်ကၠီၤတံၢ်ဘှဲး အဖိမုၣ်လဲၤဟံးန့ၢ်အီၤ သုဒွးဘၣ်လီၤန့ၣ်မ့ၢ်ဧါ. မီထိၣ်တလ့ ဒီးဖလူဘၢၣ်စၢၤ ဝ့ၢ်သီတဖျၢၣ်န့ၣ် ယတတဲဂ့ၢ်နီတဘျီဘၣ် သနာ်က့န့ၣ် ပှၤလဲၤဒိန့ၢ်ယၤ တၢ်ဂီၤမတၤခဲလၢာ်လီၤ. ယတတဲဂ့ၢ်ဘၣ်. တၢ်ဂ့ၢ်န့ၣ် ခဲအံၤ ဖျါထီၣ်လံအဃိ ယကတဲက့ၤလၢအဂ့ၢ်တစဲးဖိ, အဝဲန့ၣ် နာ်က့ယတဲမး လၢညါတဘျီန့ၣ် ဘၣ်ယၤယတဲတဘျီလံ ယတိၢ်နီၣ်န့ၣ် ဖုမူတူအဖိခွါန့ၣ် ဒီးအမါဖိသၣ်န့ၣ် လဲၤအိၣ်ဖဲန့ၣ်လီၤ. ကိးဝဲမတၤတဂၤလဲၣ်. အဃိန့ၣ် ယတလိၣ်ကိးအမံၤဘၣ်မးနီၤ. အဃိန့ၣ် သုသ့ၣ်ညါလီၤ. ဒီး အဃိန့ၣ် ဖဲဘၣ်န့ၣ်န့ၣ် ပှၤမၤတၢ်ဖဲဘၣ်န့ၣ် အိၣ်ဝဲဒၣ်မီၤတ့ၤဝ့ဒီး Roger လီၤ. အဃိန့ၣ် သုဃုတဘၣ်လၢၤဘၣ်လၢအဂၤနီၤ. အဃိန့ၣ် ယတဲမးမးလီၤ ကဆီသံလၢပျီပူၤဒီဒု သုကလဲၤဃုဒံး အခီၣ်လီၢ်သုကလဲၤဃုဒံး အမိၢ်ပှၢ်သုကလဲၤကးဘၢအီၤလၢ တယၤလၢ်တဘ့ၣ်န့ၣ် သုကဘၢဧါ ကဆီဒီဒုအဃိန့ၣ် အခဲအံၤန့ၣ် အဲၣ်ဒိးကးဘၢတၢ်န့ၣ် အိၣ်ဒံးအါဂၤမး ပတဲဒၣ်လၢတၢ်မ့ၢ်တၢ်တီလီၤ ပပာ်ဖျါထီၣ်တၢ်လၢတၢ်မ့ၢ်တၢ်တီလီၤ. အဲၣ်ဒိးထိၣ်ဃူထိၣ်ဖိးတၢ်န့ၣ် အိၣ်အါဂၤမးစ့ၢ်ကီးလီၤ. အိၣ်ဃူအိၣ်ဖိး နကိးနလဲၤဘါန့ၣ် တနံၤအဘျီသၢကယၤန့ၣ် တကနၣ်နကလုၢ်ဘၣ်ပှၤသ့ၣ်တဖၣ်အံၤ ပတဲဘျဲလံ. ပတဲဒၣ်န့ၢ်ယဲၢ်နံၣ်နီၤ, ဃုနံၣ် ပှဲၤပှဲၤလီၤ လၢ2015တုၤလၢခဲအံၤန့ၣ် ဃုနံၣ်နွံနံၣ် ကိးပူၤအံၤ တမ့ၢ်လၢအဘျုးအိၣ်လၢၤဘၣ် နတဲတဲအံၤ ပှၤသးထီၣ်နၤ, နာ်က့တဘျီညါအံၤတထံၣ် ပှၤသးထီၣ်လၢယၤအါဘၣ် ပှၤသးထီၣ် ပှၤဟဲ comment ယၤအိၣ်တဂၤလီၤ. အဝဲ ဟဲ comment ယၤတၢ်တဖျၢၣ်န့ၣ် လၢမဟါ ယတဲလီၤတၢ်မဟါတဝီန့ၣ် တဲဝဲနတဘၣ်လၢလိၣ်တဲဒိၣ်တဲသီနကိးယၤမၤဒိၣ်ဖုတဲဝဲ, အအံၤမဟါဂီၤယတဲလီၤတၢ်အဝဲဟဲ comment ဒီးယၤ ဒီး နအိၣ်လၢနိၣ်ဖိဒိၣ်ခါသဲးန့ၣ် နဟးဝဲၢ်ပှၤလံ နတတဲဖျါထီၣ်အီၤတဲဝဲ. အဃိန့ၣ် ယအဲၣ်ဒိးတဲရှဲရှဲလီၤ ပှၤလၢဟဲ comment တၢ်ဒ်န့ၣ်သ့ၣ်တဖၣ်န့ၣ် သုမ့ၢ်မၢန့ၣ် ပာ်ဖျါထီၣ်သုမဲာ်န့ၣ် တဘၣ်နီတမံၤဘၣ်. မ့ၢ်သုဖိမုၣ်အိၣ်ဧါ, မ့ၢ်သုမါဒိၣ်တၢ်ဂ့ၤယၤ ယအဲၣ်ဒိးသ့ၣ်ညါ, ဖုကစၢၢ်ကသိၣ်န့ၢ်သုကနးလီၤ. တဘၣ်နီတမံၤဘၣ်. အဃိန့ၣ် တလိၣ် comment လိာ်သး လၢတလိၤတဆီဘၣ် ကွၢ်တၢ်မ့ၢ်ထံ, ကွၢ်တၢ်မ့ၢ်ထံ ဆိကမိၣ်တၢ်မ့ၢ်ဆး, အခဲအံၤန့ၣ် ပှၤဆါလီၤဝဲပှၤလၢာ်လံ, ပှၤမၤသကိးတၢ်ဒီးဒုၣ်ဒါ, ယကတဲ Johnny လိၤလိၤလီၤ. ဖါတံၣ် Johnny နီၤ, တဘျီခါအမံၤထီၣ်လီၤ. အမံၤထီၣ်နာ်က့ တမ့ၢ်လၢဖါတံၣ် Johnny ဒုးတၢ်ဖျဲးအဃိမံၤထီၣ်တမ့ၢ်ဘၣ်. အပှၤဖိသၣ်ဘူၣ်တၢ်အဃိ, အပှၤဖိသၣ်ဒုးတၢ်ဖျဲးအဃိ, အမံၤထီၣ်လၢဖိသၣ်လီၤ. Johnny အမံၤမ့ၢ်ထီၣ်လၢဒုးတၢ်ဖျဲးန့ၣ် ကဘၣ်သံ, သံဘၣ်. အဃိန့ၣ် ပှၤဒ်ပှၤဖိသံလၢအစုပူၤတစှၤဘၣ်. ယမ့ၢ်တဲလၢတၢ်ကတိၤလၢာ်န့ၣ်, Johnny ဒုးတၢ်တကတီၢ်န့ၣ် ဖဲအဖီၣ်ဝဲသုးကျိၤခိၣ်ဆၢကတီၢ်တကတီၢ်န့ၣ်, ပှၤသံလၢအစုပူၤတစှၤန့ၢ်ပှၤကညီအဂၤ 50 ဘၣ်. ယအဲၣ်ဒိးတဲသုရှဲရှဲဖိလီၤ. အဃိန့ၣ် ကြၢးသုပဲာ်ထံနီၤဖးက့ၤ. အဃိန့ၣ် အဝဲမၤသံအပှၤကလုာ်န့ၣ်, လၢအကဲ အဝဲဒၣ်သုးကျိၤခိၣ်ဆၢကတီၢ် အကဲဘိၣ်မုၢ်ဆၢကတီၢ်န့ၣ် အဝဲမၤသံအပှၤကလုာ်, ပှၤသုးမုၢ်သံၣ်ဘိဒီးဘၣ်သံ, ဘၣ်ပှၢ်, ဘၣ်ဟးဂီၤဘၣ်ဟးဂီၤ, ပှၤလဲၤတဘူၣ်ပှၤဘၣ်လဲၤ, ပှၤမၤတဘူၣ်ပှၤဘၣ်မၤ, အဝဲနဲၣ်လီၤမၤ, အဝဲန့ၣ် တၢ်လၢသုးခိၣ်တဂၤ အမူဒါန့ၣ်န့ၣ်, တမ့ၢ်လဲၤဒုးတၢ် Johnny လဲၤဒုးတၢ်တမ့ၢ်ဘၣ်. Johnny ဟးလီၤသုးကျိၤတဘိန့ၣ် ပှၤဘၣ်ကၠီၤန့ၢ်အီၤဒီး video နမတၤယိၤ လဲၤတုၤတၢ်လီၢ်တပၣ်ပၣ်ဆီလီၤ video ကွၢ်ဒီးဃဲသဲခွ့မးမး, အဝဲန့ၣ် နာ်က့ယတထံၣ်လၢယမဲာ်ဘၣ်, နာ်က့ယတကိးတဲယၤ, Johnny တၢ်အိၣ်မူနီၤဝဲန့ၣ်, အခဲအံၤ Johnny အိၣ်မူဒီးယၤလီၤ, လဲၤပီလီၤသးဒီးမ့ၢ်အီၤလဲၣ်ဒီး, အဝဲဃူလီၤဖိးလီၤဒီး mafia တရၢန့ၣ်, ဒီတဒၢက့ၤပှၤတကျါန့ၣ် အခဲအံၤ Asia Freeway န့ၣ် အခဲအံၤပှဲၤထူၣ်, ကါကျဲမုၢ်ခိၣ်န့ၣ်, နီၢ်ကီၢ်န့ၣ် ဖိသၣ်ဒုးသ့ၣ်ညါယၤန့ၢ်သၢသီဒီးတၢ်လံ ယတတဲလီၤဘၣ်, ယဆိကမိၣ်မ့ၢ်ပှၤကတဲတဂၤဂၤ ယတနၢ်ဟူပှၤတဲဘၣ်အဃိန့ၣ်, အဃိန့ၣ် Freeway န့ၣ် ပှဲၤထူၣ်, ယပျၢ်လီၤယပှၤ လဲၤဃုသ့ၣ်ညါ ယပှၤလဲၤဃုသ့ၣ်ညါန့ၣ် တဲဝဲပှၤကညီအိၣ်ယဲၢ်ကယၤ, ပှၤကညီနီၣ်ဂံၢ်ယဲၢ်ကယၤ, တုၤလၢပှၤဖိသၣ် လီၤမူဒါဖဲန့ၣ်တရၢ ဝဲဆှၢန့ၢ်က့ၤယၤတၢ်ကစီၣ် ဖုဧၢ ပှၤကညီယဲၢ်ကယၤတကးဘၣ်, ခဲလၢာ် Johnny ဒီးမီၤဆံၣ်သူးပာ်ဖှိၣ်ထီၣ်လီၤအပှၤန့ၣ် အိၣ်ပှၤကညီဃိးကယၤညါ, နာ်က့တဟးထီၣ်တၢ်ချၢဒံးဘၣ်, မ့ၢ်ဟးထီၣ်တၢ်ချၢဒီးပခးလီၤတဲဝဲ, ပဝဲဒၣ်ပှၤမၢပအိၣ်ဖး ready လီၤ. အဃိန့ၣ် ဆၢကတီၢ်တကတီၢ်ခီဒုး သ့ၣ်ဖူလီၤရံးဒိၣ်မး, အဃိန့ၣ် ယတဲလၢညါတဘျီလံ, ပှၤလၢအခံဖှံဒုး ဖုသ့ၣ်ဖူတဂၤနီတဂၤဘၣ်, ဘံၣ်တၢ်လီၤမၢ်ခဲလၢာ်လီၤ. ပှၤလၢအခံဃၢတရၢလီၤ ဖုသ့ၣ်ဖူဂၤနီၤ, အဃိန့ၣ် သုနၢ်ပၢၢ်ခီပညီဝဲနီၤ, တၢ်ယတဲတဘျီလံဒီး ပှၤလၢအခံဖှံရၢဖုသ့ၣ်ဖူတဂၤဘၣ်, အခဲအံၤ ပှၤလၢအခံဖှံရၢအံၤန့ၣ် မ့မ့ၢ်ဘၣ်တဲန့ၣ် သုးက့ဃုပူၤန့ၣ် ပှၤလၢအခံဖှံန့ၣ် အိၣ်ဒၣ်ရွှေမော်, ယၤနဲၣ်, သုးက့ဃုပှၤန့ၣ် ဖုကဒိ ဒီးအသိဝဲသ့ၣ်တဖၣ် လီၢ်ခၢၣ်သး သုးက့လွံၢ်ဒီးဃီ ဆၣ်ပံတူးမတၤ အဝဲ ကၠီအဲၣ်နၤမတၤ အိၣ်တပူၤယမးနီၤ ဖဲဘၣ်န့ၣ် ဖုတဂၤ နခံဖှံနဖုတဂၤ တကၠိၢ်ဖိနလီၤမး အခဲပြဿနာထီၣ်လၢသုးက့လွံၢ်န့ၣ် ခီဖျိလၢပှၤဃုန့ၢ်အဃိပှၤန့ၢ်န့ၣ်လီၤ. သုးက့ဂၤ ပြဿနာတထီၣ်ဘၣ် KTLA ဒီး အဝဲဒၣ် KNLA KNDO တၢ်ပြဿနာတထီၣ်နီတမံၤဘၣ်. လဲၤဃူဃူမၤဃူဃူ အီၣ်ဃူဃူလီၤ. နရူၢ်ယၤယရူၢ်နၤ နရူၢ်ယၤယရူၢ်နၤလီၤ. လွဲဟီဟီလီၤ. တၢ်ဂ့ၢ်ကီတၢ်တဲပိၢ်တဲအါတအိၣ်လိာ်သးနီတမံၤဘၣ်. သုးက့လွံၢ်န့ၣ် ခဲအံၤ ပြဿနာထီၣ်, ယတတဲသုဘၣ်. နာ်က့ ပှၤလၢအဃုန့ၢ်တၢ်ဒီး ပှၤဆဲးတိဆဲးဂီၤတၢ်လၢသ့ၣ်ဘ့ၣ်လၤဝၣ်ဘ့ၣ်လၤဒုး နဆဲးတိ တပှီၤခိၣ်တပှီၤလၤ သ့ၣ်ဘ့ၣ်လၤဝၣ်ဘ့ၣ်လၤ နတိ declare, နတိဂုၢ်သ့ၣ်ဒးဘီ, ဂုၢ်သ့ၣ်ဒးဘီန့ၣ်အိၣ်လၢအလီၢ်လီၤ. အဃိန့ၣ် ယအဲၣ်ဒိးတဲရှဲရှဲလီၤ. အဃိန့ၣ် ထုးထီၣ်လံာ်တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်, အခဲအံၤတုၤလၢသုးခိၣ်အဲၣ်ခွံ ပံးကျဲဘျီ အဝဲသ့ၣ်ဆှၢထီၣ်ဆှၢလီၤဒုၣ်ဒါဟံးဝဲလိၤကၠိယ့, ကၢ်သိးဒီး Johnny ဒီး မီၤဆ့ၣ်သူးဟံးလိၤကၠိယ့ခဲအံၤနီၤ, လၢ Asia Freeway န့ၣ် ဝဲတဒူၣ်အီၤဒီးပံးလံဒီး နလဲၤဟံးဒ့ၣ်လိၤကၠိယ့ နဘၣ်ဝဲနီၤ. အဃိန့ၣ် အဝဲန့ၣ် ပှၤလၢအမၤတၢ်ဒီးမတဂၤလီၤ. အဃိန့ၣ် ပှၤတဲတၢ်မ့ၢ်တၢ်တီဒီးကွၢ်တၢ်မ့ၢ်ထံ တဲတၢ်မ့ၢ်တၢ်တီဒီးတဲမ့ၢ်တီ, တဲတတီဘၣ်ဒုး သုခံဖှံသုလီၤမၢ်, အိၣ်တၢ်န့ၣ်လီၤ. အဲၣ်ဒိးတဲယၤန့ၣ်လီၤ. အဃိန့ၣ် အခဲအံၤန့ၣ် ပကဘၣ်ဟံးက့ၤ ကရင်တကျ ဗမာတကျ, ကရင်တကျ ဗမာတကျ မရရင် လုံးဝလက်မခံဘူး. အေးအေးဆေးဆေးပေးမလား, တိုက်ယူရမလား. တိုက်ယူရင်တော့ ဗမာတကျတော့ပျောက်ပြီ. ကရင်တကျပဲရှိတော့မယ်. တိုက်ယူရင်တော့ပျောက်ပြီ အဲဒါ. အဃိန့ၣ် ပတဲဒၣ်ရှဲရှဲလီၤ. အခဲအံၤ ပှၤလဲၤကျဲအံၤတလိၤဘၣ်အိၣ်ဒီဒူၣ်လီၤ. အဃိန့ၣ် ယတမိၣ်သးတဲတၢ်အါအါဘၣ်. အဃိန့ၣ် အခဲအံၤန့ၣ် ကီၢ်ပယီၤပူၤ ပဒိၣ်တအိၣ်နီတဖုဘၣ်. ပှၤဂုာ်ကျဲးစၢးဝဲဒၣ်ဒ်သိးကကဲထီၣ်ပဒိၣ်န့ၣ် NUG တဖုနီၤ, ဂုာ်ကျဲးစၢးဝဲနီၢ်ကီၢ်လီၤ. အဝဲသ့ၣ်န့ၣ် ကသူၣ်ထီၣ်ပဒိၣ် ကဆီလီၤပဒိၣ်, ကဆီလီၤပဒိၣ်န့ၣ် လၢကအိးစံက့ၤဝဲဒၣ်ကလုာ်ဒူၣ်သ့ၣ်တဖၣ်အံၤ ကကိၤတံၢ်ဝဲအဂီၢ်လီၤ. တၢ်ဝဲန့ၣ်န့ၣ် သခင်ကိုယ်တော်မှိုင်း အ policy တရၢန့ၣ် ပှၤရဲၣ်တပျၢ်တ့ၢ်ဘၣ်. ဒီနံၤ, ဒီနံၤ, ဒီနံၤတစဲးန့ၣ် သုဘၣ်ပျီၢ်သုသး, သခင်ကိုယ်တော်မှိုင်းမၢလီၤဃာ်ဝဲ, ဖိသ့ၣ်လံၤသ့ၣ် ပယီၤအကစၢ်န့ၣ် မၢလီၤဃာ်ဝဲ, ဘၣ်ဃးလၢထိၣ်ပှၢ်န့ၣ် သုပျၢ်တသ့ဘၣ်, သုမ့ၢ်ပျၢ်သုကီၢ်လီၤမၢ်. အဃိန့ၣ် ကိုယ်တော်မှိုင်းမၢလီၤဃာ် အစၢၤသွဲၣ် အဖိလံၤသ့ၣ်တဖၣ်, အဃိန့ၣ် ယအဲၣ်ဒိးတဲသုလိၤလိၤလီၤ. အဃိန့ၣ် ပှၤကညီဖိခဲအံၤ လီၤဘျၢလီၤဖှီၣ်လီၤမုၢ်လီၤမၢ် လၢတၢ်တတီတတြၢ်ပူၤဘၣ်, ရၤမထုး, အဃိန့ၣ် ပှၤကဆဲးပၢဒံးပှၤဆူမဲာ်ညါ အနံၣ်ဃိးဆံအဂီၢ်, ပှၤမၤဟးဂီၤဝဲဒၣ်ပစ့ၣ်စရံဒၣ် ပှၤမၤဟးဂီၤဝဲပတၢ်ဆိကမိၣ်, ပှၤမၤဟးဂီၤဝဲ ပ စၢၤသွဲၣ်သီသ့ၣ်တဖၣ် လၢကသံၣ်မူၤဘှီး ဒီး ကျိၣ်ဖိစ့ဖိ တၢ်တၤကျိၣ်တၤစ့ နကီၢ်နီတစုမဲာ်ဖိတက့မးတအိၣ်န့ၣ် ကလဲၤတူၢ်လိာ်ထီၣ်ဒီး ခးဆံတၢၢ်ခးဆံနိးလၢနကီၢ်ပူၤန့ၣ်, နပှၤကလုာ်ဘၣ်ကီဘၣ်ခဲဘၣ်နးဘၣ်ဖှီၣ်, နတကွၢ်လၢၤဘျီ, အဃိန့ၣ် တနီၤနီၤတၢ်အိၣ်မူဟးဂီၤ လၢတသ့ၣ်ညါလိာ်သးဘၣ် ကတီၤလိာ်သးတသ့ဘၣ်ဘၣ်ညါ, လီၢ်ဖးတဖိတမါ, တၢ်ယူးလီၢ်ခီၣ်ခိၣ်လၢအိၣ်ဒီးလၢကွံာ် ဒီဒူၣ်ဒီထၢနီၤ, လၢပိာ်မုၣ်ဖိသ့ၣ်တဖၣ်အံၤဒီး ဃဲသဲအီၣ်မတၤအီၣ် အဃိန့ၣ်ဒီး ပအဲၣ်ဒိးကဲခိၣ်ကဲနၢ်, ပအဲၣ်ဒိးတီခိၣ်ရိၣ်မဲပပှၤကလုာ်ဒုး, ပတီခိၣ်ရိၣ်မဲပပှၤကလုာ်လၢ ပကစၢ်တဟုးဂီၢ်ယဲန့ၣ် အခီပညီတအိၣ်လၢၤဘၣ်. နာ်က့န့ၣ်ဒီး အနီၢ်ကီၢ်န့ၣ်ဒီး တကြၢးလၢပတဲလၢၤက့ဘၣ်, ဖျါရှဲရှဲလံ. အဃိန့ၣ် အိၣ်က့ၤဒၣ်လၢပကဘၣ်, ပှၤလၢအခံဃၢသ့ၣ်တဖၣ်ဒီး အိၣ်ဒၣ်ပကဘၣ်ပာ်ဖှိၣ်ထီၣ်လီၤက့ၤပသးဒီး ပကဘၣ်ဒုးန့ၢ်က့ၤပတၢ်ခွဲးတၢ်ယာ်, ပကဘၣ်ပာ်ဖှိၣ်ထီၣ်သးဃူဃူဒီး ပကဘၣ်ဒုးန့ၢ်က့ၤပတၢ်ခွဲးတၢ်ယာ်ပထံပကီၢ် ဘၣ်ဃးလၢ ကယံာ်တကးပမၤတကးအံၤဒီး တၢ်ခွဲးတၢ်ယာ်တၢ်သဘျ့အံၤဒီး ပကဘၣ်ဒုးန့ၢ်ကလီၤ. အခဲအံၤအသ့ၣ်ဝဲမၤတၢ်တလိၤလိာ်သးဘၣ်. ကယဲၢ်လဲၣ်နဲၣ် ကယဲၢ်လဲၣ်ထဲမၤဒုး လိနၤတၢ်တခါန့ၣ် သနာ်က့န့ၣ် မ့မ့ၢ်လၢကယဲၢ်ကၣ်ကမၤဒုး အဝဲန့ၣ်ဒုး လွဲၤကၢၢ်တလၢာ်လံနီၤ. ကယဲၢ်ကၣ်ကမၤဒုး ကယဲၢ်ဖန်တီးလို့မရတော့ဘူး လွဲၤကၢၢ်တလၢာ်လံ. မ့မ့ၢ်လၢတၢ်စုကဝဲၤဒုး ပှၤကညီဖိရဲ မီၤဆ့ၣ်သူးဖီၣ်အီၤ ကယဲၢ်လဲၣ်ထဲမၤ ကယဲၢ်လဲၣ်နဲၣ် ကယဲၢ်လဲၣ်ထဲမၤန့ၣ် မီၤဆ့ၣ်သူးဖီၣ်အီၤဃံးတ့လီၤ. တနံၤ မီၤဆ့ၣ်သူးယကတဲနၤ နဂဲၤပျုၢ်မ့ၢ်ဆူၣ်အီၤဒၣ်ဘၣ် ဖုကစၢၢ်ကတဲနၤရှဲရှဲဖိလီၤ. ဒ်နဖှံသိးနတကူးဘၣ်ဘၣ်တသ့ဘၣ်. နကဘၣ်ပီၢ်ဝဲဒၣ် နသးပီၣ်လဲၣ်မ့ၣ်အူ, ပှၤလၢအမၤတံၤမၤသကိးဒီးဒုၣ်ဒါမီၢ်စိရိၤရၢန့ၣ် ကဘၣ်ပီၢ်အသးပီၣ်လဲၣ်မ့ၣ်အူကိးဂၤဒဲး, Johnny မ့ၢ်ဂ့ၤ, ဖီဒိၣ်မ့ၢ်ဂ့ၤ, မီၤဆ့ၣ်သူးမ့ၢ်ဂ့ၤ, ကၠီအီၣ်မီၤအ့မ့ၢ်ဂ့ၤ, တၤဒိၣ်မူမ့ၢ်ဂ့ၤ, ပှၤကိးဂၤဒဲးလၢအမၤသကိးတၢ်ဒီး ပယီၤမီၢ်စိရိၤမ့ၢ် online န့ၣ် တနံၤ သုကဘၣ်ပီၢ်ဘၣ်သုသးပီၣ်လဲၣ်မ့ၣ်အူ, သုသးပီၣ်လဲၣ်မဲာ်ထံ, လီၤတံၢ်, ယကတဲသုရှဲရှဲလီၤ. ဝဲဒုးထံၣ်ညါဒုး ပကဒုးန့ၢ်က့ၤ ကယံာ်တကၢ်ပမၤတကၢ်ဒုး ပကဒုးန့ၢ်က့ၤလီၤ. ကညီတဘၣ်ပယီၤတဘၣ်ဒုး ပကဒုးလီၤ. အဃိန့ၣ် ပယီၤဖိလၢပာ်ဖှိၣ်ထီၣ်လိာ်သးဒီးပှၤတရၢဒီး လဲၤတၢ်မ့ၢ်လိၤလၢ KTLA ဒီး ပာ်ဖှိၣ်မၤသကိးတၢ်ဒီးပကဒုးဟီၣ်ဟီၣ်လီၤ. လၢတလိၤဘၣ်ရၢဒုး တဲတဘၣ်ဘၣ်. ဖျိးကျဲကျဲကျါလီၤ ကန့ၣ်ယါ, ဆၢကတီၢ်တုၤလံ, ဆၢကတီၢ်တုၤလၢသ့ၣ်ဖူလီၤရံးလံဒီး ဆၢကတီၢ်တုၤလၢသ့ၣ်ဖူလီၤရံးဒုး ပှၤမံၤပှၤပှၢ်တၢ်တိၤန့ၣ် နဘၣ်မၤလၢပှဲၤခဲလၢာ်လီၤ. အဃိန့ၣ်တလၢပှဲၤတသ့ဘၣ်, ဘၣ်မၤလၢပှဲၤလီၤ. အဃိန့ၣ် ယအဲၣ်ဒိးတဲဟူဘၣ်ယပှၤကလုာ် လၢဟီၣ်ခိၣ်ချၢဒီဖျၢၣ်ညါ ထါညါအံၤ ဖုကစၢၢ် ထီဘိန့ၣ်ယတဲသုလီၤ, ယတဲတၢ်ယတတဲနါစိၤတၢ်ဘၣ်. ယထီဒါပှၤခိၣ်ပှၤနၢ်ရဲၣ် တမ့ၢ်ယထီဒါဘၣ်, ယဘီၣ်လိၤဘီၣ်ဃီၤသ့ၣ်ဝဲခိၣ်သၣ်ဃံ, ယတဲဒ်သိးဒီး ကသ့ပျီၢ်လီၤက့ၤသးဒီး ကမၤလိၤထီၣ်က့ၤကျဲ တမ့ၢ်လၢယအဲၣ်ဒိးကဲခိၣ်ကဲနၢ်အဃိမးဒီး ယထီဒါက့ၤ ပှၤပၢၢ်ဆၢတၢ်ရၢအခိၣ်အနၢ်ဒ်န့ၣ်တမ့ၢ်ဘၣ်. ကျဲဝဲန့ၣ်တလိၤလၢၤဘၣ်န့ၣ် လၢ ယက့ၤလီၤ 2015 န့ၣ် ယကွၢ်ဃီၤ, ယသ့ၣ်ညါတဘျီဃီလဲၣ်. ကျီၢ်ကစၢ်သ့ၣ်ညါတၢ်ဂ့ၤမး. အဃိန့ၣ်ယတဲသုလံ, ယၤန့ၣ်ကျီၢ်ကစၢ်သုထံၣ်ယၤ ယခိၣ်ဖျီၣ်တစဲးအံၤ, ကျီၢ်ကစၢ်လီၤ. ကျီၢ်ကဝၣ်တီၤဒ်လဲၣ်, ကဖုတီၤဒ်လဲၣ်, ကလံၣ်မၢ်အီၣ်ဘုဒ်လဲၣ်, ကလံၣ်မၢ်စံၣ်ခူသူၣ်ဒ်လဲၣ်န့ၣ်, သ့ၣ်ညါဝဲဂ့ၤမး, ဖုကစၢၢ်သ့ၣ်ညါဂ့ၤမး. အဃိန့ၣ် အဲၣ်ဒိးတဲယၤန့ၣ် အဃိန့ၣ် ယအဲၣ်ဒိးတဲဟူဘၣ်တၢ်ယဲန့ၣ်လီၤ. လၢအကျါန့ၣ် ယကတဲဖီတၢ်ကတိၤတဖျၢၣ် လီၢ်ခံကတၢၢ်, ပှၤလၢအဟဲ comment ဧါတဂၤလၢ နအိၣ်လၢနိၣ်ဖိဒဲကဝီၤ နဟးဝဲၢ်ပှၤလံၢ် ပှဲၤပဲၣ်လဲၣ် နတ report ထီၣ်ဒီး ဆှၢန့ၢ်ယၤနဖိမုၣ် ဖုကစၢၢ်နသ့ၣ်ညါလီၤတံၢ်လီၤ. ဖုကစၢၢ်ခံချ့လီၤ. ဆှၢန့ၢ်ယၤနဖိမုၣ် ယကယါနၤတုၤလၢကဲထီၣ်နလံၤတဂၤ. အဃိန့ၣ် ပှၤဟဲ comment တၢ်ယါန့ၣ် ပှၢ်ယတဒံကိၢ်ထီၣ်ဆးမး ယတဲလိၤလိၤလီၤ. မ့ၢ်ပာ်လီၤသးလၢလၢလၢပှဲၤန့ၣ် ပာ်ဖျါထီၣ်သး, ပာ်ဖျါလီၤမဲာ်ညါဖုကစၢၢ်ယဲ အဃိန့ၣ် ယကတဲသုရှဲရှဲလီၤ. ပဝဲဒၣ်လၢ သုးက့ဃုပူၤ တၢ်ဘၣ်ဂ့ၢ်ဂီၢ် no problem လီၤ. No problem တၢ်တအိၣ်နီတမံၤဘၣ်. သုးရ့ၣ်သုးက့ တၢ်ဘၣ်ဂ့ၢ်ဂီၢ်တအိၣ်ဘၣ်. ပှၤလၢမၤဘၣ်ဂ့ၢ်ဂီၢ်တၢ်န့ၣ်အိၣ်ယၤနၤဒီး ရွှေမော်ခံဂၤလီၤ. မၤတၢ်ကဲရဲၣ်ကဲရဲၣ်, ယကတဲတထံၣ်ကဒီး, ယသးကမၤကတၢၢ်ယတၢ်ကတိၤဒီး ယၤနၤ ပသုးခိၣ်ကျၢၢ်ဘီကၠီဟဲနာ်အီၤ, ခီဖျိလၢပသုးခိၣ်ကျၢၢ်ဘီကၠီၣ်ဟဲနာ်အီၤအဃိန့ၣ် သုးက့ယဲၢ်န့ၣ်ဘၣ်ဒီး ကဘီယူၤမ့ၣ်ပိၢ် ပှၢ်တဃဲး သုးက့ယၤ နီၣ်ဂံၢ်ခံ သုးခိၣ်ဒးဘီ နာ်အီၤယၤန့ၣ် တၢ်ဆှုအီၤသုထံဧါ, ပှၢ်တဃဲး နီၣ်ဂံၢ်သၢ သုးခိၣ်အ့ဝါ အဝဲဘၣ်ဒိးပၢဒီးဆှၢလီၤသးလၢ ယၤန့ၣ်အစုတီၤဖီလာ် မၤသးဒ်လဲၣ်. အဟံၣ်ဃီအိၣ်တၢ်လီၢ်သုထံၣ်ဝဲသနီၤ တၢ်ကစီၣ်ပူၤလီၤ တဘှံးတီၢ်ထါကယၢ်ပာ်ဒီး အိၣ်ဒံးတဂၤဒံး ယကတဲပျီရှဲရှဲလီၤ. အဝဲန့ၣ်ယပှၤလီၤ. သနာ်က့ယပှၤနာ်က့ တမိၣ်သး ယဲယစ့တအါဒ်သိးယၤန့ၣ်ဒီး အဃိန့ၣ် တမိၣ်သးကနၣ်ယကလုၢ်ဘၣ်. သုးခိၣ်ကၠီၤသဲး ပှၤဘျၢအီၤကယီကယီလီၤ ပှၤကမၤအီၤတထံၣ်, မ့ၢ်တပျီၢ်သးဘၣ်န့ၣ် ကဘၣ်နီၤ, တၢ်မၤပှၤကွၢ်လၢအိၣ်တၢ်လီၢ်အဂၢၢ်တအိၣ်ဒံးဘၣ်, အဂၢၢ်မ့ၢ်အိၣ်န့ၣ်ဘၣ်ပှၤန့ၣ်, ဖုကစၢၢ်တဲနၤစိၤဒၣ်ဘၣ်, တဲသုရှဲရှဲလီၤ. အဃိန့ၣ် ယဘၣ်ယိၣ်လၢယၤန့ၣ်ကပုာ် ယပှၤ အဃိန့ၣ် ယဘၣ်တဲဆိလၢတၢ်ကစီၣ်ပူၤက့, နာ်က့ အနီၢ်ကီၢ်တကြၢးယတဲအီၤ မ့ၢ်ကြၢးယတဲ ကိးတဲလၢအကစၢ်န့ၣ် ယတဲဘၣ် တဲဒၣ်ဒၣ် လၢပသးထီၣ်ယၤဃီဒီး ယတဲဒၣ် လီၤဂာ်က့ၤ, အဃိန့ၣ် ယတဲဂုာ်မး, ပျီလီၤတၢ်ကစီၣ်ဝံၤ သွးလီၤ, ဝံၤလီၤ, တုၤလၢက့ၤလီၤ မ့ၢ်တုၤမးဒီး ထံၣ်လီၤက့ၤသးလၢကစၢ်ဝံၤလီၤ, အဃိန့ၣ် ယလီၤနီၤ, အဃိန့ၣ် ဖုကစၢၢ်ဒီး ပှၤတဂၤတဲလၢတဲဒိၣ်တဲသွါကီးလီၤမ့ၢ် ဘၣ်တဲဒိၣ်တဲသွါခါဒုးတဲလီၤ ဘၣ်တဲပြံခါဒီးဘၣ်တဲလီၤ, အဃိန့ၣ် တၢ်ဂ့ၢ်ကီတအိၣ်ဘၣ်, အဃိန့ၣ် မ့ၢ်စ့ၢ်ကီးဖုကစၢၢ်တဂၤဂၤဒီး ပၠးပာ်ဖျါထီၣ်မဲာ်ဝံၤလဲၣ်, တၢ်ဂ့ၢ်ကီတအိၣ်ဘၣ်, ဖုကစၢၢ်ဝဲကဲသဘီဖိကမျၢၢ်လီၤဒီး သုလိၣ်ပျံၤဝဲကလဲၣ်နီၤ, ကမျၢၢ်ဒုး တၢ်စိတၢ်ကမီၤတၢ်တအိၣ်နီတမံၤဒုး လိၣ်နပျံၤဧါ, ဒီးခွံဆံလီၤဒီး, အဃိန့ၣ် ပာ်ဖျါထီၣ်သ့ၣ်စပိၣ်ကိးကကနၤအံၤ သ့ၣ်စပိၣ်ကိးဒီး ကွဲးလီၤဝဲဒၣ်လၢ လံာ်ကနါဖျၢၣ်တဖျၢၣ် လံာ်မဲာ်ဖျၢၣ်တဖျၢၣ်သ့ၣ် ဟဲ comment နၤ, အဃိန့ၣ် ပှၤဒ်န့ၣ်ရၢန့ၣ် ထွံၣ်တရံးဆးလီၤနီၤ တမ့ၢ်ပှၤကညီဘၣ်, အဃိန့ၣ် ယအဲၣ်ဒိးတဲဒၣ်ရှဲရှဲလီၤ. ယလီၤနီၤ ယကတဲတကိးတၢ်ဒီးသုပှဲၤလီၤ တဟါညါအံၤ, တၢ်ဘျုးဒိၣ်မး ကစၢ်ယွၤဆိၣ်ဂ့ၤဘၣ်ယပှၤကလုာ် လၢဟဲနုာ်လီၤဒိကနၣ်တၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး, မ်တၢ်ထံတၢ်တီကစၢ်ယွၤကဆိၣ်ဂ့ၤသု လၢလၢပှဲၤပှဲၤတက့ၢ်န့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤ. တၢ်ဘျုးဒိၣ်မး.